ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ August 24 သီ 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတနံၤညါယကးထီၣ်ဆ့ကၤဖးဂီၤတဘ့ၣ်, ယဖိခွါတဲယလီၤဂာ်လၢပှၤဟဲလၢတရူးကီၢ်နာ်က့ ယမဲာ်သးတလီၤဂာ်တရူးဘၣ်တဲဝဲ. Okay နီၤ, ခဲအံၤန့ၣ် ပကတဲဘၣ်ဃးဝဲ ခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ ထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးထံဒိၣ်ကီၢ်လဲၢ်တၢ်ကစီၣ်ဒၣ်ဝဲန့ၣ်နီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢနီၤ အဝဲန့ၣ် ပှၤဘၣ်ကီဘၣ်ခဲလၢ Afghan သ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ်နီၤ ဟဲအိၣ်ဝဲဒၣ်လၢဖဲလဲၣ် ဒီးအဝဲသ့ၣ်ပှၤ process န့ၢ်ဝဲဒၣ်အီၤဒ်လဲၣ်နီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဝဲန့ၣ်နီၤ. ဒီးဒ်သုသ့ၣ်ညါအသိးလီၤနီၤ, ခဲခဲအံၤန့ၣ်နီၤ လၢ Afghan အဝဲန့ၣ် ကဘီယူၤပျီလၢ Kabul ဒၣ်ဝဲန့ၣ်နီၤ, တၢ်အိၣ်သးန့ၣ် ဃံထီၣ်ဃံထီၣ် ဒီး Taliban သ့ၣ်တဖၣ်န့ၣ်နီၤ အဝဲသ့ၣ်အသးတထီလၢၤဘၣ်နီၤ, တဲဒၣ်လၢအမဲရကၤဒၣ်ဝဲကဘၣ်ထုးထီၣ်ကွံာ်ဝဲဒၣ်နီၤ, ပှၤလၢအဝဲန့ၣ်အဲၣ်ဒိးထုးထီၣ်န့ၣ်နီၤ ပာ်လီၤဝဲဒၣ်အသီလၢလါ August 31 သီန့ၣ်, တၢ်ပျဲန့ၣ်အိၣ်တုၤဒၣ်လၢ 31 သီလီၤနီၤ. အဝဲသ့ၣ်နီၤ မ့ၢ်စဲးအိၣ်ဝဲဒၣ်နီၤ ယံာ်ထီၣ်န့ၢ်ဒံးဝဲဒၣ် 31 သီန့ၣ်နီၤ, Taliban သ့ၣ်တဖၣ်န့ၣ် အဝဲသ့ၣ်ကအၢထီၣ်လီၤနီၤ, အဝဲသ့ၣ်တဲဒၣ်ဒ်န့ၣ်နီၤ. ဒီးအဂၤတမံၤန့ၣ်နီၤ အဝဲတဲဒၣ်လၢအမဲရကၤတကြၢးက့ၤကိးဝဲဒၣ်ပှၤလၢအသ့အဘၣ်အိၣ်ဒီး skills သ့ၣ်တဖၣ်ဘၣ်နီၤ, ဒီးအါတက့ၢ်ပှၤလၢနီၤ အမၤတၢ်လၢအဝဲန့ၣ် အမဲရကၤနီၤ ပဒိၣ်အဂီၢ်မ့ၢ်ဂ့ၤ သုးမုၢ်အဂီၢ်မ့ၢ်ဂ့ၤ ဖဲလၢအဝဲသ့ၣ်လဲၤအိၣ်လၢ Afghanistan အခါန့ၣ်နီၤ, အါတက့ၢ်န့ၣ်မ့ၢ်ဝဲဒၣ်ပှၤလၢအသ့အဘၣ်သ့ၣ်တဖၣ် ဒီးအကျၢၤဝဲဒၣ်ကလၤဝါကျိသ့ၣ်တဖၣ်နီၤ, ဒီးအဝဲသ့ၣ်န့ၣ်နီၤ န့ၢ်ဘၣ်တၢ်ခွဲးတၢ်ယာ်လၢကတီၤထီၣ်ဝဲဒၣ်နီၤ special visa နီၤ, visa လီၤဆီတကလုာ်နီၤ, ဒီးအဝဲသ့ၣ်န့ၣ်နီၤ တၢ်ပျဲအီၤလၢကဟဲဝဲဒၣ်လၢအမဲရကၤဃုာ်ဒီးဟံၣ်ဖိဃီဖိနီၤ, ဒီးတမ့ၢ်လၢအဝဲသ့ၣ်တဖၣ်ဟဲတုၤဘၣ်ဝဲဒၣ်လၢအမဲရကၤတၢခံသၢတဘျီဃီဘၣ်နီၤ, အဝဲသ့ၣ်တၢ်ပာ်ဆိလၢ third country နီၤ, စံးတၢ်န့ၣ် တၢ်ပာ်ဆိလၢထံကီၢ်တဘ့ၣ်ဘ့ၣ်နီၤ, ခဲခဲအံၤန့ၣ် အဝဲသ့ၣ်ယူၤကၠီထီၣ်ဝဲဒၣ် ကဘီယူၤဒၣ်ဝဲတနံၤတနံၤန့ၣ်နီၤ, လဲၤတီန့ၢ်ဒၣ်ပှၤလၢအကထိဒီးအကလးလၢ Afghanistan ပူၤ, ဒီးပာ်လီၤဝဲဒၣ်လၢထံကီၢ်တဘ့ၣ်ဘ့ၣ်အပူၤနီၤ, မ့ၢ်ဝံၤန့ၣ် က process ဝဲဒၣ်အီၤနီၤ, background check နီၤ, medical check ဒ်သိးပလဲၤခီဖျိနီၤ, interview တၢ်ဒုးန့ၣ် ခဲလၢာ်ခဲဆ့နီၤ, ဆဲးကသံၣ်ကသီနီၤ, မ့ၢ်ဝံၤန့ၣ် ဆှၢဝဲဒၣ်လၢနီၤ military base လၢအအိၣ်ဝဲဒၣ်လၢအမဲရကၤပူၤ, ဒီးအဝဲသ့ၣ်ကဘၣ်အိၣ်ဝဲဒၣ်ဖဲန့ၣ် တၢ် test ကွၢ်ဝဲဒၣ် COVID-19 နီၤ, ဒီးမ့ၢ်အိၣ်ဝဲဒၣ်လၢအဝဲန့ၣ် negative နီၤ, ဒီးအိၣ်ဝဲဒၣ်အန့ၣ်သီမ့ၢ်ပှဲၤမးန့ၣ်နီၤ, တၢ်ပျဲလီၤလၢအဝ့ၢ်မ့ၢ်ဂ့ၤ တၢ်လီၢ်တၢ်ကျဲမ့ၢ်ဂ့ၤ လၢတၢ်က process ဝဲဒၣ်ဒ်သိးမၤန့ၢ်အီၤ work permit အ green card အတၢ်ဒုးန့ၣ်မ့ၢ်နီၤ. အဃိန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤအဝဲန့ၣ် လီၤတံၢ်အါထီၣ်ဝဲဒၣ်နီၤ တၢ်ဂ့ၢ်သ့ၣ်တဖၣ်န့ၣ်နီၤ, ဒီးလၢအပူၤကွံာ်အနံၣ် 20 တီၢ်ပူၤဒၣ်ဝဲန့ၣ်နီၤ အမဲရကၤပဒိၣ်ဒၣ်ဝဲနီၤ ဖဲလၢအဝဲသ့ၣ်နီၤ ဒီးအမဲရကၤအသုးမုၢ်ဒၣ်ဝဲနီၤ လဲၤအိၣ်ဝဲဒၣ်လၢ Afghanistan လၢကဒုးဝဲဒၣ်နီၤ Taliban န့ၣ်နီၤ, ဖဲန့ၣ်န့ၣ်နီၤ ပှၤ Afghanistan ဖိလၢအမၤတၢ်လၢနီၤ အမဲရကၤသုးမုၢ်အဂီၢ်လၢအကဲဒၣ်သိၣ်မှံနီၤ allies သ့ၣ်တဖၣ်တကးဒံးဘၣ် မၤတၢ်လၢတၢ်ကရၢကရိလၢအမ့ၢ်ဝဲဒၣ် NGO နီၤ non government အဝဲန့ၣ် organization သ့ၣ် အိၣ်ဝဲဒၣ်အါမးနီၤ, ဒီးအဝဲန့ၣ်တမ့ၢ်ဝဲဒၣ်ထဲလီၤလၢခဲအံၤလၢနီၤ အမဲရကၤကျဲးစၢးထုးထီၣ်ဝဲဒၣ် Afghanistan ဖိသ့ၣ်တဖၣ်လၢအမၤန့ၢ်တၢ်လၢအဝဲသ့ၣ်အဂီၢ်ဘၣ်နီၤ, လၢလါ June အပူၤလံၤလံၤဒၣ်ဝဲန့ၣ်နီၤ အဝဲသ့ၣ် process ဝဲဒၣ်လံနီၤ, process ဝဲဒၣ်လံဒီး Joe Biden အပဒိၣ်ဒၣ်ဝဲန့ၣ် ဟ့ၣ်ဝဲဒၣ်တၢ်ပျဲ visa လၢနီၤ ပှၤသၢကထိ sorry 35,000 ဘျဲၣ်နီၤ လၢအမ့ၢ်ဝဲဒၣ်နီၤ Afghan သ့ၣ်တဖၣ်နီၤ ဒ်သိးကဟဲ အဝဲန့ၣ်ကဟဲဘၣ်ဝဲဒၣ်လၢ US မ့ၢ်နီၤ လၢ visa အဂီၢ်နီၤ, ဒီးလၢလါ August 16 သီအနံၤန့ၣ်နီၤ အမဲရကၤဒၣ်ဝဲနီၤ အဝဲန့ၣ်တီၤထီၣ်ဝဲဒၣ်နီၤ immigrant special visa လၢ Afghan သ့ၣ်တဖၣ်န့ၣ်နီၤ အါဒိၣ်န့ၢ်ဒံးဝဲဒၣ် 5300 ဒံးနီၤ, အဝဲန့ၣ် CBS တၢ်ကစီၣ်ဒီးပာ်ဖျါထီၣ်ဝဲဒၣ်နီၤ, ဒီးကီၢ်ခိၣ် Joe Biden ဒၣ်ဝဲ အဝဲခးတယာ်ဝဲဒၣ်လၢနီၤ ပှၤ Afghan သိၣ်မှံလၢအမၤတၢ်လၢအဝဲန့ၣ် အမဲရကၤသုးအဂီၢ်မ့ၢ်ဂ့ၤ အမၤသကိးတၢ်လၢ NGO သ့ၣ်တဖၣ်အဂီၢ်မ့ၢ်ဂ့ၤနီၤ လၢတၢ်ကထုးထီၣ်န့ၣ် ကအိၣ်ဝဲဒၣ်နီၤ ထီၣ်ဘးဝဲဒၣ်လၢ 500,000 ဒီး 65,000 ထဲန့ၣ်ညါနီၤ, 500,000 ဒီး 65,000 ထဲန့ၣ်ညါနီၤ, အဝဲန့ၣ်တၢ်ခးတယာ်ဝဲဒၣ်နီၤ, ဒီးပှၤသ့ၣ်တဖၣ်အံၤန့ၣ်နီၤ မ့ၢ်ဟဲတုၤလၢအမဲရကၤန့ၣ် တၢ်မနုၤကမၤအသးလဲၣ်နီၤ, အဝဲသ့ၣ်ဟဲဝဲဒၣ်လၢ Special Immigrant Visa နီၤ, SIV နီၤ, Special Immigrant Visa, ဒီးအဝဲသ့ၣ်တဖၣ်န့ၣ်နီၤ တၢ်ကဟ့ၣ်ဝဲဒၣ်အီၤနီၤ permanent residency လၢအမ့ၢ်ဒၣ် green card နီၤ, က ကဒိးန့ၢ်ဝဲဒၣ် green card ဒီးလၢ green card အဖီလာ်န့ၣ်နီၤ အဝဲသ့ၣ်န့ၣ်နီၤ ကဒိးန့ၢ်ဘၣ်ဝဲဒၣ် social programs နီၤ social programs ဒ်သိးပဟဲခါန့ၣ် ပဒိးန့ၢ်ဘၣ်အသိးလီၤနီၤ ဒ်သိးအဟံၣ်ဖိဃီဖိသ့ၣ် ဘၣ်ထီၣ်ကၠိဧါ ဘၣ်တၢ်သ့ၣ်တဖၣ်န့ၣ်မ့ၢ်နီၤ ဒီး medical assistance နီၤ case management နီၤ educational service နီၤ အဝဲန့ၣ် ESL class နီၤ သ့ၣ်တဖၣ်န့ၣ် အဝဲသ့ၣ်ကမၤလိဝဲဒၣ်နီၤ အဝဲန့ၣ် non-profit resettlement agency ဒီးဝဲကမၤစၢၤဝဲဒၣ်အဝဲသ့ၣ်နီၤ ဒီးကဟုဝဲဒၣ် affordable housing နီၤ ဟံၣ်ဃီသ့ၣ်နီၤ career training job နီၤ တၢ်ကကတဲာ်ကတီၤလၢတၢ်ဖံးတၢ်မၤလၢကီၢ်အမဲရကၤပူၤဝဲအံၤအဂီၢ်နီၤ တၢ်သ့ၣ်တဖၣ်န့ၣ် အဝဲသ့ၣ်ကလီၤခီဖျိဝဲဒၣ်နီၤ ဒီးတဲဝဲဒၣ်အဝဲန့ၣ် federal officer နီၤ ပဒိၣ်ဒၣ်ဝဲနီၤ အဝဲဆှၢလီၤဝဲဒၣ် resettlement agency သ့ၣ်တဖၣ်နီၤ volunteer သ့ၣ်တဖၣ်လၢ military site housing မ့ၢ်နီၤ လၢတၢ်လီၢ်လၢပှၤဟဲက့ၤပာ်ဝဲဒၣ်နီၤ Afghan သ့ၣ်တဖၣ်နီၤ လၢကလဲၤမၤစၢၤဝဲဒၣ်နီၤ ပှၤသ့ၣ်တဖၣ်အံၤနီၤ က process ဝဲဒၣ် medical check နီၤ work authorization နီၤ green card သ့ၣ်တဖၣ်န့ၣ်နီၤ travel assistance နီၤ ဒီးခဲခဲအံၤန့ၣ်နီၤ ပှၤလၢအဟဲတ့ၢ်သ့ၣ်တဖၣ်န့ၣ်နီၤ ကအိၣ်ဝဲဒၣ်လၢ 3000 ဃၣ်ဃၣ်ထဲန့ၣ် 3000 ဃၣ်ဃၣ်ထဲန့ၣ်နီၤ ဒီးအိၣ်ဝဲဒၣ်လၢဖဲလဲၣ်နီၤ ပှၤပာ်ဝဲဒၣ်အဝဲသ့ၣ်လၢ California, Utah, Texas, Virginia နီၤ ဒီး Washington နီၤ state သ့ၣ်တဖၣ်န့ၣ်နီၤ state သ့ၣ်တဖၣ်န့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ Afghanistan ဖိလၢအကဲဝဲဒၣ် special visa program နီၤ စးထီၣ်ဝဲဒၣ်လၢလါ October အပူၤနီၤ 2024 လံမ့ၢ်နီၤ အဝဲဒိးန့ၢ်ဘၣ်ဝဲဒၣ်နီၤ ဒီးပှၤလၢအဝဲန့ၣ် အဟဲအိၣ်ဝဲဒၣ်သ့ၣ်တဖၣ်န့ၣ်နီၤ ဟဲအိၣ်ပာ်စၢၤဝဲဒၣ်လၢ Army base နီၤ လၢအမ့ၢ်ဝဲဒၣ် Fort Lee Army Base လၢ Virginia, Fort Bliss လၢအဝဲန့ၣ် McCoy လၢ Texas ဒီး Wisconsin နီၤ အဝဲဒၣ်တၢ်လီၢ်န့ၣ်သၢတီၤမ့ၢ်နီၤ လၢအဝဲန့ၣ် Virginia, Texas ဒီး Wisconsin နီၤ သုးတၢ်လီၢ်သၢတီၤ အဝဲသ့ၣ်ဟဲအိၣ်ဝဲဒၣ်ဖဲန့ၣ်နီၤ ဒီးပှၤသ့ၣ်တဖၣ်လၢနီၤ ပှၤကၠီထီၣ်ဝဲဒၣ်အိၣ်အါမးမ့ၢ်ဧါနီၤ အိၣ်အါမး ဘၣ်ဆၣ်ဒီးတဟဲတုၤလၢအမဲရကၤပူၤဒံးဘၣ်နီၤ ပှၤလဲၤပာ်အဝဲသ့ၣ်တဖၣ်လၢဖဲလဲၣ်နီၤ ပှၤသ့ၣ်တဖၣ်န့ၣ်နီၤ အဝဲန့ၣ် ဘၣ်တၢ်လဲၤပာ်လီၤဆိအီၤလၢထံကီၢ်လၢအဝဲန့ၣ် ထံကီၢ်လၢအမ့ၢ်ဝဲဒၣ်နီၤ Qatar နီၤ ထံကီၢ်လၢအမ့ၢ်ဒၣ် Qatar ဒီးအဝဲန့ၣ် Bahrain, Kuwait, Germany နီၤ အဝဲန့ၣ်ပှၤလဲၤပာ်ဆိဝဲဒၣ်လၢထံကီၢ်ဖဲန့ၣ်သ့ၣ်တဖၣ်နီၤ ဒီးတၢ်က process န့ၢ်ဝဲဒၣ်အီၤနီၤ ပှၤလဲၤပာ်ဆိဝဲဒၣ်လၢထံကီၢ်ဖဲန့ၣ်သ့ၣ်တဖၣ်လၢ တၢ်က process ဝဲဒၣ်နီၤ ဒ်သိး ပဟဲလၢညါနီၤ ပဟဲဝဲဒၣ်လၢယိၤကီၢ်ဆၢမ့ၢ်ဧါနီၤ ဒီးပဘၣ်လဲၤဝဲဒၣ်လၢဝ့ၢ်ပူၤလၢဒ်သိး medical check, interview ဧါ မၤပှဲၤလံာ်ကွီၢ်ဒိဧါဒီး မနုၤမတၤသ့ၣ်တဖၣ်န့ၣ်နီၤ ခဲလၢာ်န့ၣ်နီၤ ပှၤ process န့ၢ်ပှၤနီၤ မ့ၢ်ဝံၤမးပဟဲဘၣ် ဒ်န့ၣ်အသိးလီၤနီၤ အဝဲသ့ၣ်တဖၣ်စ့ၢ်ကီးနီၤ ပှၤဟဲကၠီဝဲဒၣ်လၢအကလးညါ ဘၣ်ဆၣ်ဒီး ခဲအံၤန့ၣ် အိၣ်ဘၣ်စၢၤဒၣ်လၢထံကီၢ်လၢအမ့ၢ်ဒၣ် Qatar, Bahrain, Kuwait, Germany သ့ၣ်တဖၣ်နီၤ ဒီးတၢ် process အမ့ၢ်ဝံၤနီၤ ဒီးအဝဲသ့ၣ်မ့ၢ် qualify နီၤ စံးတၢ်န့ၣ်နီၤ ပှၤအဝဲသ့ၣ်ကဘၣ်တီၣ်ဖျါထီၣ်စ့ၢ်ကီး document သ့ၣ်လီၤနီၤ ကဘၣ်ပာ်ဖျါထီၣ်ဝဲဒၣ်လၢ အဝဲန့ၣ်လံာ်အိၣ်လဲၢ်အိၣ်လၢအမ့ၢ်ဝဲဒၣ် ပှၤမၤတၢ်လၢအဝဲန့ၣ် ပှၤမၤသကိးတၢ်လၢအမဲရကၤ အဝဲန့ၣ်အသုးမုၢ်ဧါနီၤ အပဒိၣ်ဧါနီၤ ဘျီဒ်န့ၣ် အမၤတၢ်လၢ NGO ဧါနီၤ မ့မ့ၢ်ဝဲဒၣ်ဒ်သိးပှၤလၢအမၤသကိးတၢ် direct ဒီးအမဲရကၤ အဝဲန့ၣ် သုးသ့ၣ်မ့ၢ်ဂ့ၤ ပဒိၣ်သ့ၣ်မ့ၢ်ဂ့ၤန့ၣ် ဒိးန့ၢ်ဘၣ်ဒၣ် special immigrant visa နီၤ တဘျီဃီလီၤ. မ့မ့ၢ်ဝဲဒၣ်လၢနီၤ ပှၤမၤသကိးတၢ် NGO ဒီးအဂၤသ့ၣ်တဖၣ်န့ၣ် တၢ်ကဟ့ၣ်စ့ၢ်ကီးအီၤနီၤ visa လၢအကမ့ၢ်ဝဲဒၣ် refugee visa နီၤ လၢမ့ၢ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်အိၣ်လၢထံကီၢ်ပူၤတသ့ဘၣ် တၢ်ဘၣ်ယိၣ်အိၣ်လၢအသးသမူအဂီၢ်ဒ်န့ၣ်န့ၣ်နီၤ တၢ်ဟ့ၣ်ဝဲဒၣ်အီၤ visa ဒ်န့ၣ်န့ၣ်လီၤ. ဒီးအဝဲန့ၣ် ခဲအံၤန့ၣ်နီၤ ကတဲပၠးဘၣ်ဃးဝဲဒၣ်လၢနီၤ Taliban သ့ၣ်တဖၣ် Islamic law in Afghanistan နီၤ Taliban သ့ၣ်တဖၣ်နီၤ အဝဲသ့ၣ်တဖၣ်ပၢတၢ်န့ၣ် ပၢဝဲဒၣ်လၢ Islamic အတၢ်သိၣ်တၢ်သီတၢ်ဘျၢလၢအမ့ၢ်ဝဲဒၣ် Sharia law နီၤ ဒီးတၢ်သိၣ်တၢ်သီတၢ်ဘျၢဝဲန့ၣ် သူဝဲဒၣ်လၢ 1990 ဖဲန့ၣ်နီၤ ဒီးမ့ၢ်ဝဲဒၣ်တၢ်လၢအမၤဘၣ်ဒိဝဲဒၣ် human right နီၤ မ့ၢ်ဝဲဒၣ်တၢ်လၢအဝဲန့ၣ်အစုစ့ၢ်ကီးတကးနီၤ အဃိသတးန့ၣ်နီၤ ဘၣ်ဃးဝဲဒၣ်လၢအဝဲသ့ၣ်အတၢ်သိၣ်တၢ်သီတၢ်ဘျၢဒီး အပၢတၢ်အကျိၤအကျဲန့ၣ်နီၤ တၢ်သံကွၢ်အိၣ်ထီၣ်ဝဲဒၣ်အါမးနီၤ. အဃိသတးန့ၣ် လၢတၢ်ဆၢကတီၢ်ဆီတလဲဒ်န့ၣ်နီၤ Taliban သ့ၣ်တဖၣ်ကပၢဝဲဒၣ် Afghanistan ခံဘျီဘျီန့ၣ်နီၤ အဝဲသ့ၣ်တၢ်အိၣ်သးကမၣ်ဒ်လဲၣ်နီၤ ယအဲၣ်ဒိးရှဲပၠးဝဲဒၣ်နီၤ တခါန့ၣ်နီၤ. တစဲးဖိ Okay နီၤ, ဒီး Islamic တၢ်သိၣ်တၢ်သီတၢ်ဘျၢလၢ Afghanistan နီၤ, ကိးဝဲဒၣ်လၢ Sharia လီၤ. Sharia law တၢ်လၢ Sharia န့ၣ်နီၤ အခီပညီစံးတၢ်န့ၣ်နီၤ ကျဲနီၤ, the way မ့ၢ်နီၤ, ကျဲ အဲၣ်ဒိးစံးတၢ်န့ၣ် တၢ်အိၣ်မူအကျဲမ့ၢ်နီၤ, အဝဲန့ၣ် Sharia အခီပညီနီၤ, ဒီးအဝဲန့ၣ် Sharia law ဝဲန့ၣ်န့ၣ်နီၤ ပၣ်ဃုာ်ဝဲဒၣ်ဒီး ဒ်သိး မိၢ်ပှၢ်နီၤ တၢ်ကူတၢ်ကၤသ့ၣ်နီၤ တၢ်အိၣ်သးသ့ၣ် တၢ်ပာ်သူၣ်ပာ်သးသ့ၣ်တဖၣ်ခဲလၢာ်ခဲဆ့နီၤ, ဒီးအဝဲသ့ၣ်ဟံးန့ၢ်ဝဲဒၣ်လၢနီၤ ပှၤ Islam အလံာ်စီဆှံလၢအမ့ၢ်ဒၣ် Quran အပူၤ လၢအမ့ၢ်စ့ၢ်ကီးဝဲဒၣ်နီၤ တၢ်အိၣ်မူအကျိၤအကျဲလၢနီၤ အဝဲန့ၣ် အဝဲသ့ၣ်အဝံ Muhammad အိၣ်မူပိာ်ထွဲဝဲဒၣ်ဒ်န့ၣ်အသိးနီၤ, ဒီးအဝဲန့ၣ် အဝဲသ့ၣ်အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ်နီၤ ဘၣ်တၢ်ဒုးအိၣ်ထီၣ်ဒၣ်လၢကၠိကီၢ်သ့ၣ်တဖၣ်နီၤ, ဒီးတနံၤတနံၤတၢ်အိၣ်မူနီၤ အဝဲန့ၣ်ကၢၤဃာ်ဒၣ်ခဲလၢာ်ခဲဆ့နီၤ, ဒီးအါတက့ၢ် Muslim ထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ အိၣ်မူဝဲဒၣ်ဒ်သိး Islamic တၢ်ဘျၢဝဲအံၤလီၤနီၤ, ဘၣ်ဆၣ်ဒီးတမ့ၢ်လၢတၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် ခဲလၢာ်ခဲဆ့ဘၣ်မ့ၢ်နီၤ, နာ်က့အဝဲသ့ၣ်အိၣ်မူဝဲဒၣ်ဒ်သိး Islamic တၢ်ဘူၣ်တၢ်ဘါတၢ်ဘျၢဒ်န့ၣ်နီၤ, ဒီးလၢ 1996 ဖဲန့ၣ်နီၤ တုၤဝဲဒၣ်လၢ 2001 န့ၣ်နီၤ Taliban န့ၣ် ပၢဝဲဒၣ် Afghan ထံကီၢ်ဝဲန့ၣ်နီၤ, အဝဲပၢဝဲဒၣ်နီၤ Afghan ထံကီၢ်ဝဲန့ၣ် လၢ Islamic တၢ်ဘျၢနီၤ legal system နီၤ, ဒီး Taliban သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ကျိးထံဝဲဒၣ် Islamic တၢ်ဘျၢဝဲအံၤနီၤ အဝဲန့ၣ် ဟဲဝဲဒၣ်လၢနီၤ ကဲဝဲဒၣ် ပကတဲတၢ်လဲၣ် အဒ့တခါလၢအါတက့ၢ်နီၤ ထံကီၢ်လၢ Southeast Asia ပာ်ဃုာ်ဝဲဒၣ်လၢ Pakistan, India အဝဲသ့ၣ်သ့ၣ်တဖၣ်န့ၣ်နီၤ အါတက့ၢ်န့ၣ် practice နီၤ မၤပိာ်ထွဲဝဲဒၣ်တၢ်ဘျၢဝဲအံၤနီၤ, ဒီး Taliban သ့ၣ်တဖၣ်န့ၣ်နီၤ ပမ့ၢ်တဲတမံၤန့ၣ် အဝဲသ့ၣ်ကဲဝဲဒၣ်ဒ်သိး Orthodox နီၤ classical Orthodox ဒ်န့ၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ အတၢ်သိၣ်တၢ်သီတၢ်ဘျၢဒၣ်ဝဲန့ၣ်နီၤ တၢ်မၤသံပှၤလၢပှၤကမျၢၢ်မဲာ်ညါနီၤ, တၢ်မၤသံပှၤလၢပှၤကမျၢၢ်မဲာ်ညါ, တၢ်ကွံာ်သံပှၤလၢကမျၢၢ်မဲာ်ညါ, တၢ်ဒီးတဲာ်ဘၣ်စုနီၤ, ဒ်သိးပှၤဃုတၢ်ဘျၣ်တၢ်နီၤ, ဒီးပိာ်မုၣ်ဒၣ်ဝဲန့ၣ်နီၤ ထီၣ်ကၠိတန့ၢ်ဘၣ်, မၤတၢ်တန့ၢ်ဘၣ်နီၤ, ဒီးလၢထံကီၢ်န့ၣ် ပှၤကွၢ်တၢ်ဂီၤမူတန့ၢ်ဘၣ်, ပှၤဒိကနၣ်တၢ်သးဝံၣ်တန့ၢ်ဘၣ်နီၤ, တၢ်မုာ်တၢ်ပျီၣ်သ့ၣ်တဖၣ်န့ၣ် တန့ၢ်နီတမံၤဘၣ်နီၤ. အဃိသတးန့ၣ် ခဲအံၤန့ၣ်နီၤ ပှၤ Afghan ထံဖိကီၢ်ဖိသ့ၣ်တဖၣ် အဝဲသ့ၣ်ပျံၤဝဲဒၣ်လၢကဘၣ်အိၣ်ဝဲဒၣ်လၢ တၢ်သိၣ်တၢ်သီတၢ်ဘျၢဝဲအံၤအဖီလာ်အသီတဘျီန့ၣ်နီၤ, အဝဲသ့ၣ်ပျံၤဝဲဒၣ်နီၤ, အဃိသတးန့ၣ် အဝဲသ့ၣ် ကျဲးစၢးဟးထီၣ်ကွံာ်ဝဲဒၣ်လၢနီၤ ထံကီၢ်ဝဲအံၤအပူၤမ့ၢ်နီၤ, ဒီး ပှၤလၢအကဲဝဲဒၣ်နီၤ Taliban သ့ၣ်တဖၣ်န့ၣ်နီၤ, Taliban သ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ်ပှၤကၠိဖိသ့ၣ်တဖၣ်နီၤ, ဒီးလၢအခီၣ်ထံးန့ၣ်နီၤ, အခီၣ်ထံးန့ၣ်နီၤ လၢအဝဲသ့ၣ်အစိကမီၤန့ၢ်ဝဲဒၣ်သီသီခါန့ၣ်မ့ၢ်နီၤ, အဝဲသ့ၣ်ဒုးဝဲဒၣ်တၢ်အီၣ်ကဘျံးအီၣ်ကဘျၣ်ဒ်န့ၣ်သ့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်န့ၣ်နီၤ ပှၤ support ဝဲဒၣ် ဘၣ်ဆၣ်ဒီးလၢခံန့ၣ်နီၤ အဝဲအတၢ်သိၣ်တၢ်သီတၢ်ဘျၢလၢအဆီၣ်တံၢ်မၤနၢၤဆီၣ်ဘံၣ်ဆီၣ်ဘၢဝဲဒၣ် ပှၤပိာ်မုၣ်န့ၣ်နီၤ ကဲထီၣ်ဝဲဒၣ်တၢ်တခါလၢနီၤ ထံကီၢ်ဂၤသ့ၣ်တဖၣ်ကွၢ်တလီၤဝဲဒၣ်မ့ၢ်နီၤ, အဃိသတးန့ၣ်နီၤ ပမ့ၢ်ကွၢ်ဝဲဒၣ် Taliban သ့ၣ်တဖၣ်ဒီးပယီၤသုးသ့ၣ်တဖၣ်အံၤန့ၣ် မတၤအၢလဲၣ် သုတဲစၢ်ကွၢ်, ယဆိကမိၣ်ဒ်အဝဲန့ၣ် အဝဲန့ၣ် ပယီၤသုးဒီး Taliban ဝဲအံၤန့ၣ် မီၢ်မီၢ်လိာ်သးလီၤမ့ၢ်နီၤ, တလီၤဆီပသ့ၣ်ဘၣ်နီၤ. နမ့ၢ်ကွၢ်ဝဲဒၣ်လၢပယီၤသုးမီၤစိရိၤအီၤဒ်န့ၣ်နီၤ, အဝဲသ့ၣ်တဖၣ်န့ၣ် မၤဝဲဒၣ်မတၤဒ်လဲၣ်နီၤ, မၤတရီတပါတၢ်က့ၤနီၤ, အဒိၣ်န့ၢ်ဒ် Taliban အီၤသ့ၣ်ညါဘၣ်နီၤ, Taliban နာ်က့မၤတရီတပါတၢ် အဝဲန့ၣ် အဝဲသ့ၣ်မၤတရီတပါနာ်က့ဒ်သိးပိာ်မုၣ်န့ၣ်နီၤ, kidnap ဝဲဒၣ်က့ၤဖီၣ်ဒီးဒုးကဲထီၣ်လၢအမါကန့ၣ်နီၤ. ဘၣ်ဆၣ်ဒီးပယီၤသုးအီၤဒ်န့ၣ် တမ့ၢ်ဒ်န့ၣ် မၤတရီတပါတၢ်နီၤ, မၤသံမၤဝီတၢ်နီၤ, မ့ၢ်ဝံၤန့ၣ်နီၤ ဃုတၢ်ဘျၣ်တၢ်နီၤ, အဝဲန့ၣ် လၢအပူၤကွံာ်တသီန့ၣ် ယဖးဒၣ်တၢ်ကစီၣ်တခါနီၤ, လၢအဝဲန့ၣ် ဆ့ကီၢ်စဲၣ်တပၤနီၤ, ဖုသးပှၢ်တဂၤန့ၣ်နီၤ အိၣ် 70 ဘျဲၣ်လံနီၤ, ဒီးဖဲပှၤနၢ်ဟူဝဲဒၣ်လၢပယီၤဟဲနုာ်လၢသဝီပူၤလံန့ၣ်နီၤ, ပှၤစံၣ်ဝဲဒၣ်ကိးဂၤဒဲးနီၤ, ပှၤပျံၤအီၤပှၤစံၣ်နီၤ, ဒီးဖုသးပှၢ်န့ၣ် အဝဲစံၣ်ဝဲဒၣ်တကဲဘၣ်နီၤ, ဒီးအဂၤတမံၤန့ၣ်နီၤ အဝဲစံၣ်တကဲဘၣ်ဒီး ပှၤဆိကမိၣ်အီၤသးပှၢ်ကန့ၣ်လီၤ, တမ့ၢ်လၢကမၤအၢမၤနးဘၣ်, မ့ၢ်ဝဲလဲၣ်နီၤ, တုၤပှၤဟဲက့ၤနီၤ, ပှၤဟဲက့ၤလၢသဝီဒီး ပှၤထံၣ်ဒၣ်ဖုသးပှၢ်န့ၣ် အခီၣ်လ့ၢ်ခိၣ်န့ၣ်လီၤဘျုးနီၤ, ဒီးအမဲာ်ချံန့ၣ်လုာ်ထီၣ်နီၤ, ဘျီဒ်န့ၣ် အစုကၢ်နီၤ, အဂုာ်ဃံကၢ်သ့ၣ်နီၤ. ဒီးအဝဲန့ၣ် ဖုသးပှၢ်တဂၤန့ၣ်နီၤ ပယီၤသုးတီၢ်ဝဲမၤဒၢၣ်ဝဲဒၣ်ဖးနးညါနီၤ, ဒီးပှၤဟဲက့ၤဝံၤဒီး ပှၤကဟုကယာ်ဒီး ပှၤ ကျဲးစၢးယါဘျါနာ်က့တယံာ်ဘၣ်န့ၣ် အဝဲသံလီၤမ့ၢ်နီၤ. အဃိသတးန့ၣ် ဆိကမိၣ် Taliban ဒီးအဝဲန့ၣ်ပယီၤသုးဝဲန့ၣ် တလီၤဆီလိာ်သးပသ့ဘၣ်နီၤ. ပမ့ၢ်တဲလၢပယီၤသုးအၢဒိၣ်န့ၢ်ဒ်န့ၣ် ကမ့ၢ်ဒ်နီၤ. Taliban အၢဝဲဒၣ်လၢ စးထီၣ်ဝဲဒၣ်လၢ 90 တုၤဝဲဒၣ်လၢမတၤဒ်လဲၣ် 2001 နီၤ. ခဲအံၤန့ၣ် ကပၢတၢ်သီဘျီနီၤ, ဒီးကမၤတသးဒ်လဲၣ်န့ၣ်နီၤ တသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးပှၤတနီၤတဲဒၣ်ဘၣ်သ့ၣ်သ့ၣ်နီၤ, အဝဲသ့ၣ်အဲၣ်ဒိးမၤသကိးတၢ်ဒီးထံဒိၣ်ကီၢ်လဲၢ်ဒီး ဘၣ်သ့ၣ်သ့ၣ်ကဆီတလဲဝဲဒၣ်နီၤ အသးတစဲးတမှဲၤနီၤ. အဝဲသ့ၣ်အကစၢ်အၢၣ်လီၤဝဲဒၣ်နီၤ လၢတၢ်ပၢတၢ်ပြးအကျိၤအကျဲလၢအဝဲသ့ၣ်သူဝဲဒၣ်လၢအပူၤကွံာ်န့ၣ်နီၤ, တဲဒၣ်အမၤကမၣ်တၢ်န့ၣ် အကစၢ်အၢၣ်လီၤဝဲ. ဘၣ်ဆၣ်ဒီး ပတဲတဘၣ်ဒံးဘၣ်, ပှၤသးပှၢ်ဝဲဒၣ် ထွံၣ်မဲာ်ထွံၣ်မဲာ်က့ၣ်နီၤ, ဘျၢတန့ၢ်ဘၣ်န့ၣ် အိၣ်စ့ၢ်ကီးနီၤ. ထွံၣ်မဲာ်က့ၣ်နဖျီၣ်လၢပီၤနီၤ, အဘျၢတကၠိၢ်ဖိလီၤ အပီၤတဘိလီၤတဲာ်ဝဲန့ၣ် အဝဲက့ၣ်ထီၣ်ဝဲနီၤ. အဃိသတးန့ၣ် ပတဲတဘၣ်ဘၣ်. ပမ့ၢ်ကွၢ်ဒၣ်ပယီၤသုးမီၤစိရိၤန့ၣ် အအၢဝဲဒၣ်လၢနီၤ အနံၣ် 70 ဘျဲၣ်အတီၢ်ပူၤန့ၣ်, အနံၣ် 70 ဘျဲၣ်အတီၢ်ပူၤနီၤ. အဃိသတးန့ၣ် အၢဒိၣ်န့ၢ်ဒံး Taliban ဒံးမ့ၢ်နီၤ. Okay နီၤ, အဝဲန့ၣ်နီၤ ဘၣ်ဃးဝဲဒၣ်လၢနီၤ Islamic တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ, ဒီး Afghan အဝဲန့ၣ်ဘၣ်ကီဘၣ်ခဲမ့ၢ်ဂ့ၤ, ကဟဲအိၣ်ဝဲဒၣ်ဖဲလဲၣ်နီၤ, ဒီးတၢ် process ဝဲဒၣ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤနီၤ. မ့ၢ်ဝဲဒၣ် knowledge လၢပကြၢးသ့ၣ်ညါဒ်ပမ့ၢ်ဝဲဒၣ် immigrant အသိးနီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်, ဒီးပကလဲၤဒၣ်လၢခံကတၢၢ်တခါန့ၣ်နီၤ, လီၤဆီဒၣ်ပှၤလၢအမဲရကၤသ့ၣ်တဖၣ် ပနၢ်ဟူဂၤဒီးလၢနီၤ ပဒိၣ်သ့ၣ်တဖၣ်စးထီၣ်တဲဂၤဒီးလံ အဝဲန့ၣ် စ့တၢ်မၤစၢၤလွံၢ်ဘျီတဘျီအဂ့ၢ်နီၤ. အဃိသတးန့ၣ် တၢ်ခါအံၤ ပှၤတဲဒၣ်အမ့ၢ်ဧါနီၤ, တမ့ၢ်နီၢ်ကီၢ်ဧါနီၤ, ပကကွၢ်စၢ်ဝဲတၢ်ကစီၣ်. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်နီၤ. Burmese army the worst ever, I agree နီၤ. ဆိကမိၣ်ပယီၤသုးမုၢ်အၢဒိၣ်ဒ် Taliban န့ၣ်နီၤ. Taliban အၢဝဲဒၣ် ပကတဲဒ်လဲၣ် အနံၣ် 10 နီၤ, အနံၣ် 10 အတီၢ်ပူၤနီၤ. ပယီၤသုးအၢလၢအနံၣ် 70 အတီၢ်ပူၤလံနီၤ. ပယီၤသုးအဃိန့ၣ် ပှၤသံထဲလဲၣ်န့ၣ်တဲတဘၣ်ဘၣ်နီၤ. Thank you. ယတကနၣ်ဘၣ်စံးကၢ်ကညီဖံဂီၤဂ့ၢ်ဒံးဘၣ်. Okay နီၤ, ပကလဲၤလၢတၢ်ကစီၣ်ဆူညါတခါနီၤ. သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်.